တၢ်ကတိၤဒိဘၣ်ဃးကီၤလၤအူဒီးထးမဲာ်ခံ, မးသဲအဆၢဒိၣ် 19 အဆၢဖိ 24, မၤကဒီးတစု, ယစံးဘၣ်တဲဘၣ်သုလၢကီၤလၤအူဝၣ်ဖျိးထးအမဲာ်ခံ, ညီနုၢ်န့ၣ် ပှၤအထူးအတီၤလဲၤနုာ်ဆူယွၤအဘီအမုၢ်တက့ၢ်လီၤ. တူၢ်လိာ်မုာ်ဘၣ်သုလၢ The Blessed Voice တၢ်ဆိၣ်ဂ့ၤကလုၢ်န့ၣ်လီၤ. တနံၤညါအံၤန့ၣ် ပကမၤလိသကိးယ့ၣ်ၡူးအတၢ်သိၣ်လိတခါ လၢအမ့ၢ်ဝဲကီၤလၤအူဒီးထးအမဲာ်ခံန့ၣ်လီၤ. တၢ်တဲဒိဝဲအံၤ မၤစၢၤပှၤဒ်သိးပကသ့ၣ်ညါနၢ်ပၢၢ်လၢ တၢ်မၤန့ၢ်တၢ်အုၣ်က့ၤခီၣ်က့ၤခီဖျိလၢတၢ်ထူးတၢ်တီၤန့ၣ် ကီဝဲဒိၣ်မးထဲလဲၣ်န့ၣ်လီၤ. တၢ်ဒိသန့ၤသးလၢယွၤအဘျုးအဖှိၣ်န့ၣ် လိၣ်ဝဲဒၣ်ထဲလဲၣ်အဂ့ၢ်န့ၣ်လီၤ. တၢ်တဲဒိဝဲအံၤ တၢ်ထံၣ်န့ၢ်အီၤသ့ဝဲဖဲ မးသဲအဆၢဒိၣ် 19 အဆၢဖိ 24, မၢ်ကူးအဆၢဒိၣ် 10 အဆၢဖိ 25, ဒီးလူၤကၣ်အဆၢဒိၣ် 18 အဆၢဖိ 25 အပူၤန့ၣ်လီၤ. ယ့ၣ်ၡူးစံးဝဲဒၣ်လၢ မၤကဒီးတစု, ယစံးဘၣ်တဲဘၣ်သုလၢ ကီၤလၤအူဝၣ်ဖျိးထးအမဲာ်ခံ, ညီန့ၢ်ပှၤအထူးအတီၤလဲၤနုာ်ဆူယွၤအဘီအမုၢ်တက့ၢ်လီၤ. တၢ်အံၤ အခီပညီမ့ၢ်ဝဲလၢ ပှၤထူးပှၤတီၤတဂၤ ကလဲၤနုာ်ဘၣ်ဆူယွၤအဘီအမုၢ်အဂီၢ်န့ၣ် ကီခဲဝဲဒၣ်ဒိၣ်မး, ဖဲလၢအဝဲဒၣ်မ့ၢ်နာ်န့ၢ်ဒၣ်ထဲအတၢ်ထူးတၢ်တီၤလၢတၢ်နာ်န့ၢ်ယွၤအလီၢ်အခါန့ၣ်လီၤ. တၢ်အံၤဒုးနဲၣ်ပှၤလၢ တၢ်သန့ၤသးလၢတၢ်ထူးတၢ်တီၤန့ၣ် ထုးယံၤပှၤဒီးတၢ်သန့ၤသးလၢကစၢ်ယွၤသ့ဝဲဒၣ်န့ၣ်လီၤ. တၢ်မၤလိလၢအမ့ၢ်ကီၤလၤအူဒီးထးမဲာ်ခံအဂ့ၢ်န့ၣ် ဟ့ၣ်ပှၤတၢ်မၤလိလၢအရ့ဒိၣ်တဖၣ်န့ၣ်လီၤ. တၢ, တၢ်သ့ၣ်ညါနၢ်ပၢၢ်လၢတၢ်ထူးတၢ်တီၤန့ၣ် မၤစၢၤပှၤတသ့လၢတၢ်ကိးမံၤဒဲးအပူၤဘၣ်. 1 တံၤမသ့းအဆၢဒိၣ် 6 အဆၢဖိ 10 စံးဝဲဒၣ်လၢ အဂ့ၢ်ဒ်အံၤ, တၢ်အဲၣ်ဆ့န့ၣ် မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ် ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်, ဒီးစဲးဖျိးအသးလၢတၢ်ကိၢ်တၢ်ဂီၤအမံၤလီၤ. ဒ်ကီၤလၤအူဝၣ်ဖျိးထးမဲာ်ခံတသ့ဘၣ်အသိးန့ၣ်, တၢ်ထူးတၢ်တီၤစ့ၢ်ကီး ပှ့ၤဝဲတၢ်အုၣ်က့ၤခီၣ်က့ၤ မ့တမ့ၢ်ကျဲလဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်တဲဒိဘၣ်ဃး ပှၤပၢတၢ်ဖိလၢအထူးအတီၤ ဒီးသးစၢ်ဝဲတဂၤအဂ့ၢ် လၢအဃုထၢတၢ်ထူးတၢ်တီၤလၢ တၢ်ပိာ်ယ့ၣ်ၡူးအခံအဖီခိၣ်, ဒ်အဖျါလၢမၢ်ကူးအဆၢဒိၣ် 10 အဆၢဖိ 17 တုၤလၢ 27 အပူၤန့ၣ် ဖျါဝဲတၢ်ထူးတၢ်တီၤအတၢ်ဂံၢ်စၢ်တဖၣ်န့ၣ်လီၤ. လၢတၢ်အိးထီၣ်ပသးအတြဲၤပူၤ မ်ပကနၢ်ပၢၢ်သကိးလၢ တၢ်ထူးတၢ်တီၤန့ၣ် အုၣ်က့ၤခီၣ်က့ၤပှၤတသ့ဘၣ်. ယ့ၣ်ၡူးစံးဝဲဒၣ်လၢ ကီၤလၤအူဝၣ်ဖျိးထးအမဲာ်ခံ, ညီန့ၢ်ပှၤအထူးအတီၤလဲၤနုာ်ဆူယွၤအဘီအမုၢ်တက့ၢ်လီၤ. မ်ပဃ့ဘါယွၤအတၢ်ကူၣ်သ့, ဒ်သိးပကသန့ၤပသးလၢအဝဲဒၣ်အတၢ်ဘျုးတၢ်ဖှိၣ်တဖၣ် လၢအတၢ်ထူးတၢ်တီၤအဖီခိၣ်န့ၣ်တက့ၢ်. ခံ, တၢ်သန့ၤသးလၢယွၤအတၢ်ဘျုးတၢ်ဖှိၣ်. အ့းဖ့းစူးအဆၢဒိၣ် 2 အဆၢဖိ 8 တုၤလၢ 9 စံးဝဲဒၣ်လၢ အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ် တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. တၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်ဟ့ၣ်လၢဟဲလၢယွၤ, ဒီးတၢ်အံၤပမၤန့ၢ်အီၤခီဖျိတၢ်ထူးတၢ်တီၤ မ့တမ့ၢ်တၢ်မၤဂ့ၤတၢ်န့ၣ်တသ့ဝဲဒၣ်ဘၣ်. တၢ်တဲဒိဘၣ်ဃး စီၤစးဃဲအဂ့ၢ် လၢအမ့ၢ်ပှၤဃ့သွဲလၢအကဲဒိၣ်ထူးတီၤဝဲဘၣ်ဆၣ်, ထံၣ်န့ၢ်က့ၤတၢ်အုၣ်က့ၤခီၣ်က့ၤ ခီဖျိယ့ၣ်ၡူး ဒ်အပာ်ဖျါဝဲလၢ လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 အပူၤန့ၣ် ပာ်ဖျါဝဲတၢ်အဒိအတဲာ်ဘၣ်ဃး တၢ်သန့ၤသးလၢယွၤအတၢ်ဘျုးတၢ်ဖှိၣ်န့ၣ်လီၤ. လၢတၢ်ဆီၣ်လီၤသးအပူၤ, မ်ပကသန့ၤပသးလၢယွၤအတၢ်ဘျုးတၢ်ဖှိၣ်, ဒ်သိးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်တက့ၢ်. ယ့ၣ်ၡူးစံးဝဲဒၣ်လၢ ကီၤလၤအူဝၣ်ဖျိထးမဲာ်ခံ, ညီန့ၢ်ပှၤအထူးအတီၤလဲၤနုာ်ဆူယွၤအဘီအမုၢ်တက့ၢ်လီၤ. မ်ပကကျဲးစၢးနာ်န့ၢ်သကိးယွၤအတၢ်ဘျုးတၢ်ဖှိၣ်, ဒီးအိၣ်မူပှဲၤဒီးတၢ်နာ်, ဒ်သိးယွၤအမံၤကဒိၣ်ဘၣ်တၢ်လၤကပီၤအဂီၢ်န့ၣ်တက့ၢ်. လၢတၢ်ကတိၤကျၢၢ်တံၢ်အဂီၢ် တနံၤညါအံၤန့ၣ် ပမၤလိသကိးတ့ၢ်ဝဲ တၢ်ဂ့ၢ်ဘၣ်ဃး ကီၤလၤအူဒီးထးမဲာ်ခံအဂ့ၢ်, ဒီးတၢ်ဂ့ၢ်ခိၣ်သ့ၣ်အိၣ်ဝဲခံထံၣ် လၢအမ့ၢ်ဝဲ တၢ, တၢ်သ့ၣ်ညါနၢ်ပၢၢ်လၢတၢ်ထူးတၢ်တီၤန့ၣ် မၤစၢၤပှၤတသ့လၢတၢ်ကိးမံၤဒဲးအပူၤဘၣ်, ဒီးခံ, တၢ်သန့ၤသးလၢယွၤအတၢ်ဘျုးတၢ်ဖှိၣ် ခီဖျိပတၢ်နာ် ဒီးပတၢ်မၤန့ၣ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်တာ်တၢ်တဖၣ်, ဒ်အမ့ၢ်တၢ်ပျံၤတၢ်ဖုး, တၢ်မၤတံာ်တာ်, ဒီးတၢ်လ့ပစီတဖၣ်သနာ်က့, မ်ပကနာ်သကိးလၢယ့ၣ်ၡူးအစိကမီၤအံၤ ကမၤစၢၤပှၤ, ဒ်သိးပကသန့ၤသးလၢယွၤအတၢ်ဘျုးတၢ်ဖှိၣ်, မ်ပကမၤဒိၣ်ထီၣ်ယိာ်ထီၣ်သကိးပတၢ်နာ် သူၣ်ဘူးဃီသးဆူအအိၣ်, ဒီးနာ်န့ၢ်ဘၣ်အဝဲဒၣ်အတၢ်အၢၣ်လီၤတဖၣ်န့ၣ်တက့ၢ်. ပဃ့ဘါထုကဖၣ်စ့ၢ်ကီးလၢ ပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ခီဖျိလၢတၢ်နာ်န့ၢ်ဒံးဝဲ တၢ်ထူးတၢ်တီၤတဖၣ်အဃိအဂီၢ်, ခီဖျိပသ့ၣ်ညါလၢ ယ့ၣ်ၡူးန့ၣ်ထီဘိတူၢ်လိာ်ဝဲ ပှၤလၢအဟဲဆူအအိၣ်တဖၣ်ခဲလၢာ်အဃိန့ၣ်လီၤ. ပမုၢ်လၢ်လၢ နကဒိးန့ၢ်ဘၣ် ယ့ၣ်ၡူးလၢနသူၣ်ကံၢ်သးလဲပူၤ, ဒီးပျဲအဝဲဒၣ်အတၢ်ဘျုးတၢ်ဖှိၣ်တဖၣ် ဒုးန့ၢ်နကျဲ လၢကိးနံၤဒဲးနတၢ်အိၣ်မူပူၤန့ၣ်တက့ၢ်. စံးဘျုးဘၣ်နၤဒိၣ်မးလၢနဟဲဒိကနၣ်ဘၣ် The Blessed Voice တၢ်ဆိၣ်ဂ့ၤကလုၢ်လၢတနံၤညါအံၤန့ၣ်လီၤ. ပမုၢ်လၢ်လၢ တၢ်တဲဒိဝဲအံၤ ကဟဲစိာ်န့ၢ်နၤတၢ်ဆိၣ်ဂ့ၤအါမးန့ၣ်လီၤ. ဝံသးစူၤ ဟ့ၣ်ခီဟ့ၣ်နီၤဘၣ်နဲဒၣ် တၢ်တဲဒိဝဲအံၤဆူပှၤဂၤခီဖျိလၢ like, share ဒီး subscribe န့ၣ်တက့ၢ်. ဟ့ၣ်ခီဟ့ၣ်နီၤဘၣ်နတၢ်ထံၣ်တၢ်ဆိကမိၣ်တဖၣ်လၢ comment လၢတၢ်ဖီလာ်အပူၤ ဘၣ်ဃးနနာ်န့ၢ်ယွၤအတၢ်ဘျုးတၢ်ဖှိၣ်အါန့ၢ်ဒံးတၢ်ထူးတၢ်တီၤတက့ၢ်န့ၣ် သ့ဝဲလၢကျဲဒ်လဲၣ်အဂ့ၢ်န့ၣ်တက့ၢ်. ထံၣ်လိာ်ကဒီးသးလၢခံတဘျီ, ဒီးထီဘိဒီးထီဘိန့ၣ် မ်နကမ့ၢ်ပှၤလၢအကဲထီၣ်တၢ်မၤဂ့ၤမၤစၢၤလၢဟီၣ်ခိၣ်အဂီၢ်န့ၣ်တက့ၢ်. မ်ယွၤကဆိၣ်ဂ့ၤနၤတက့ၢ်.